တဂီၤညါအံၤနီၤ, ယဂဲၤထၢၣ်ဂီၤဂီၤဒီးယသးအိၣ် ဒုးသ့ၣ်ညါဘၣ်ဝဲဒၣ် ယပှၤကလုာ်လၢအိၣ်လၢဟီၣ်ခိၣ်ချၢဒီတဘ့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပထံၣ်ဘၣ်လၢ မုၢ်မဆါတနံၤညါအံၤ ပပှၤကလုာ် ပပှၤကညီ လၢအိၣ်လၢဟီၣ်ခိၣ်ချၢဒီတဘ့ၣ် အတၢ်ကိးပသူထီၣ် ဒီးအတၢ်ကီတၢ်ခဲအတၢ်ဟီၣ်တၢ်ယၢၤသ့ၣ်တဖၣ် အိၣ်ထီၣ်လၢမုၢ်မဆါတနံၤညါအံၤလီၤ. ဒီးလၢတၢ်ဟီၣ်တၢ်ယၢၤ တၢ်မဲာ်ထံမဲာ်နိ တၢ်ကီတၢ်ခဲအဆၢကတီၢ်ဒီး ပှၤလၢအမၤဃုာ်ဒီးပယီၤ, ဒီးပှၤလၢအလဲၤဃုာ်ဒီးပယီၤ, ဒီးလၢပှၤမၤပယီၤအတၢ်မၤန့ၣ် အိၣ်ဒံးဝဲဒၣ်စ့ၢ်ကီးလၢမုၢ်မဆါတနံၤညါအံၤအဃိန့ၣ်လီၤ. ကဲထီၣ်စ့ၢ်ကီးတၢ်သူၣ်လီၤဘၣ်ဒိသးလီၤဘၣ်ဒိလၢပပှၤကလုာ်လၢ ဘၣ်ဟီၣ်ဘၣ်ယၢၤ ဘၣ်အိၣ်လၢမဲာ်ထံမဲာ်နိသ့ၣ်တဖၣ်အဂီၢ်န့ၣ်လီၤ. ပထံၣ်ဘၣ် တဂီၤညါအံၤ ယအဲၣ်ဒိးပာ်ဖျါထီၣ်ဝဲဒၣ်တၢ်ကစီၣ်ကိၢ်ကိၢ်လၢၤလၢၤလီၤ. ယနံၣ်ဘၣ်ဝဲတၢ်ကစီၣ်တခါအံၤ တမ့ၢ်ဝဲဒၣ်ပှၤဖိဒံဖိသၣ်ဘၣ်, မ့ၢ်ပှၤဖးဒိၣ်တဂၤလၢအိၣ်လၢ တၢ်ကိးပူၤ, ဒီးတဲပၠးန့ၢ်ပှၤဘၣ်ဃးတၢ်ကစီၣ်တခါဘၣ်ဃးလၢ ပယီၤလၢတဂီၤညါအံၤန့ၣ်န့ၣ် ပျၢ်လီၤဝဲဒၣ်အကါန့ၣ် အခိၣ် 20 န့ၣ်န့ၣ် ဟဲမံပာ်ဝဲဒၣ်လၢ တၢ်လီၢ်လၢအမ့ၢ်ဝဲဒၣ် ကိးဆီၣ်နံၣ်နီၤ, ကိးဆီၣ်နံၣ်တၢ်လီၢ် လၢမဲာ်တဝီဖဲန့ၣ်, ကါအခိၣ် 20 န့ၣ်န့ၣ် ကလဲၤလီၤဆှၢဝဲဒၣ်တၢ်အီၣ်တၢ်အီဒီး အတီတၢ်န့ၣ် ပပှဲၤလီၤပၢဘၢဃာ်ဝဲဒၣ်လၢဒၣ်လဲာ်ဘၣ်န့ၣ်, ဒီးကလဲၤလီၤဆူနိၣ်ဒ့ ဒီးပယီၤန့ၣ် အိၣ်ဒီးတၢ်တိာ်တၢ်အဲၣ်တၢ်ကျဲၤလီၤတံၢ်လီၤဆဲးလီၤ. အဝဲ လဲၤလီၤမ့ၢ်တုၤလၢနိၣ်ဒ့န့ၣ်န့ၣ် တၢ်အီၣ်တၢ်အီမ့ၢ်ဂ့ၤ တၢ်ချံတၢ်သၣ်သ့ၣ်တဖၣ်န့ၣ် ကဆှၢဃီၤဝဲဒၣ်လၢသုးက့ယဲၢ်, ဒီးကဟဲဒုးလီၤသဘှံးဝဲဒၣ်သုးက့ယဲၢ်, ဒီးကခးလီၤသဘှံးဝဲဒၣ်လၢကျိဖးဒိၣ်န့ၣ် အိၣ်ဒီးတၢ်တိာ်တၢ်အဲၣ်တၢ်ကျဲၤလီၤတံၢ်လီၤဆဲးလီၤ. အဝဲန့ၣ်န့ၣ်မ့ၢ်ဝဲဒၣ် ပ ဒီပုၢ်ဝဲၢ်လၢ BGF အဝဲပာ်ဖျါထီၣ်န့ၢ်ပှၤတဂၤ, ဒီးတမၢဝဲဒၣ်ပအဲၣ်ဒိးပာ်ဖျါပမံၤဘၣ်, အမံၤအသၣ်ဘၣ်, ဒီးပအဲၣ်ဒိးဒုးသ့ၣ်ညါဘၣ်က့ၤဝဲဒၣ် ပ ခိၣ်ပနၢ်ပဒီပုၢ်ဒီဝဲၢ်လၢတနံၤညါန့ၣ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် တၢ်ကစီၣ်ဖုၣ်ဖုၣ်ဖိတစဲးဖိ လၢပကဒုးသ့ၣ်ညါဘၣ်ပဒီပုၢ်ဝဲၢ်လၢဟီၣ်ခိၣ်ချၢဒီတဘ့ၣ် တနံၤညါအံၤ လၢပအိၣ်န့ၣ် လါထီၣ်ဝဲဒၣ် 23 သီနီၤ, 23 သီန့ၣ်နီၤ ပယီၤ 2 လါဘဲ 2022 န့ၣ်နီၤ, ပယီၤ အကါန့ၣ်ဟဲလီၤတုၤဝဲဒၣ်လၢကိးဆီၣ်နံၣ်နီၤ, ကိးဆီၣ်နံၣ်တၢ်လီၢ် လၢ မဲာ်တဝီဖဲန့ၣ်, ဒီးကဆှၢလီၤဝဲဒၣ်တၢ်အီၣ်ဆူ နိၣ်ဒ့ တၢ်လီၢ်န့ၣ်လီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်, ဒီးပအဲၣ်ဒိးဒုးသ့ၣ်ညါဝဲဒၣ်သုးက့ယဲၢ် ပှၤဘၣ်မူဘၣ်ဒါပှၤခိၣ်ပှၤနၢ်သ့ၣ်တဖၣ်, ဒီးသုးမုၢ်သံၣ်ဘိသ့ၣ်တဖၣ်လၢ ကတီၤဃာ်အသး, ကဘၣ် ready ဃာ်အသး, ဘၣ်မနုၤအဃိလဲၣ် ပယီၤန့ၣ် လဲၤထီၣ်ဝဲဒၣ်လၢ ဖၣ်ပူၣ်အကျဲတပၤန့ၣ် လဲၤတပၢၢ်လၢၤဘၣ်, ဘၣ်ကဘျံးက့ၤအခိၣ်ကဟဲက့ၤကဒါက့ၤဂၤဒီးဆူ သုးက့နွံပၤ, ဘၣ်မနုၤလဲၣ် လၢသုးက့နွံပၤန့ၣ် အဝဲပျၢ်ဝဲဒၣ်ပယီၤန့ၣ် ဘျ့ဘျ့ဆှဲဆှဲလီၤ. အဃိန့ၣ်န့ၣ် တမၤတံာ်တာ်ဝဲဒၣ်နီတမံၤဘၣ်. အဃိန့ၣ်န့ၣ် ပအဲၣ်ဒိး ဒုးသ့ၣ်ညါဝဲဒၣ်ပဒီပုၢ်ဝဲၢ်ဒ်လီၤ. တၢ်ဒုးအဝဲအံၤန့ၣ် ကမ့ၢ်တၢ်ဒုးလၢခံကတၢၢ်လၢပပှၤကလုာ်အဂီၢ်လီၤ. အဃိန့ၣ်န့ၣ် တၢ်ဃူတၢ်ဖိးန့ၣ် မ်အအိၣ်ဒီးပပှၤကလုာ်, တၢ်ဃူတၢ်ဖိးန့ၣ် မ်အအိၣ်ဒီးပခိၣ်ပနၢ်, တၢ်ဃူတၢ်ဖိးန့ၣ် မ်အအိၣ်ဒီးပသုးမုၢ်သံၣ်ဘိမ့ၢ်, ယအဲၣ်ဒိးတဲလၢတၢ်ကတိၤလၢလီၢ်ခံကတၢၢ်လီၤ. ယတတဲတၢ်အါဘၣ်. ခီဖျိလၢယမ့ၢ်ပှၤတဂၤလၢမၤစၢၤတၢ်လၢယပှၤကလုာ်အဂီၢ်, ဘၣ်ဆၣ်သနာ်က့ နီၢ်အဲၣ်စတၢ်တဲ တၢ်အၢလၢအကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်, ယတူၢ်ကကဲဒ်လဲၣ်. သုးက့ယဲၢ်မ့ၢ် အန့ၣ်ယပှၤကလုာ်လီၤ. သုးက့ကိးဘ့ၣ်ဒဲးမ့ၢ်ယပှၤကလုာ်လီၤ. အတၢ်တူၢ်ဘၣ်ခီၣ်ဘၣ်န့ၣ်န့ၣ် ယတူၢ်တကဲဘၣ်. အဃိန့ၣ် ယနုာ်လီၤမၤတၢ်လၢယပှၤကလုာ်အဂီၢ်လီၤ. အဃိန့ၣ် ယအဲၣ်ဒိးတဲလၢ ဆၢကတီၢ်ဘၣ်လံလၢ ထိၣ်ဃူလီၤက့ၤသး, ဒီးမၤသကိးတၢ်ဒုးသကိး, ပတဘၣ်ဆိကမိၣ်လၢ ပတၢ်ချံတၢ်သၣ်တလၢဘၣ်ဒီး ပခးပယီၤတဘူၣ်န့ၣ်ဘၣ်, အိၣ်တဖျၢၣ်ခးတဖျၢၣ်ဝံၤလီၤ. အိၣ်ခံဖျၢၣ်ခးတဖျၢၣ်, ခံဖျၢၣ်ဝံၤလီၤ. နပှၤကလုာ်အိၣ်ဒံးလၢဟီၣ်ခိၣ်ချၢဒီတဘ့ၣ်, နပှၤကလုာ်တသံနီတဂၤဒံးဘၣ်. နပှၤကလုာ်ပှၤကညီလၢကီၢ်ကၠီၣ်တဲၣ်ပူၤ အိၣ်ခံကကွဲၢ်ဘျဲၣ်, ပှၤတစှၤဘၣ်. တဂၤန့ၣ်န့ၣ် မ့ၢ်ပာ်ဖှိၣ်ထီၣ်အသး တဒၢးန့ၣ်န့ၣ် ဟုသးတဒၢးန့ၣ်န့ၣ် ပလုၢ်အီၤ ပပှၤကလုာ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ပလုၢ်အီၤန့ၣ် တမ့ၢ်လၢပကးအီၤပကိးဘၣ်. ဒီးပပှၤကလုာ်လၢဟီၣ်ခိၣ်ချၢလၢ လဲၤအိၣ်လၢထံချၢကီၢ်ချၢန့ၣ်အိၣ်ဒီဒူၣ်ဒံး ဆှၢလီၤကျိၣ်စ့ တစှၤလံဘၣ်, မၤစၢၤတစှၤလံဘၣ်. သူၣ်အိၣ်သးအိၣ်အပှၤကလုာ်ကိးဂၤဒဲးလီၤ. ပကဲပှၤကၠီၣ်တဲာ်ဖိလီၤ. ပကဲပှၤကညီလၢကီၢ်ချၢလီၤ. ဘၣ်ဆၣ်သနာ်က့ဒီး ပတမ့ၢ်ပှၤသ့ၣ်တဖၣ်လၢယူၤ ဒီးတကျးဝဲသ့ၣ်ဒ့ဘၣ်. ပမ့ၢ်ပှၤသ့ၣ်တဖၣ်လၢအဲၣ်က့ၤပပှၤကလုာ် ဒီးသူၣ်အိၣ်သးအိၣ်က့ၤပပှၤကလုာ်အဃိန့ၣ်ဒီး ပဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. အဃိန့ၣ် ပလိၣ်ဘၣ်စ့ၢ်ကီးလၢ ခိၣ်နၢ်ဒီးသုးက့နွံဘ့ၣ်ကီၢ်ရ့ၣ်နွံဘ့ၣ် ကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးတၢ်နၢ်ပၢၢ်လိာ်သးန့ၣ်တက့ၢ်န့ၣ် ယအဲၣ်ဒိးတဲလီၤ. ယတတဲဆါခိၣ်နၢ်ဘၣ်. ခိၣ်နၢ်သ့ၣ်တဖၣ်န့ၣ်န့ၣ် ပပာ်လုၢ်ပာ်ပှ့ၤကိးဂၤဒဲးလီၤ. ဘၣ်ဆၣ်သနာ်က့ခိၣ်နၢ်န့ၣ် ကဘၣ်မ့ၢ်ခိၣ်နၢ်လၢ အအဲၣ်အပှၤကလုာ်ဒီးဂဲၤဆၢထၢၣ်လၢအပှၤကလုာ်အဂီၢ် န့ၣ်မ့ၢ်ဝဲဒၣ် ပဝဲကညီဖိပတၢ်လိၣ်ဘၣ်ဒီးပတၢ်မိၣ်န့ၢ်သးလီလီၤ. ယအဲၣ်ဒိးတဲလၢခံကတၢၢ်ဒ်န့ၣ်လီၤ. တၢ်ဘျုး.